လၢဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ် ဂီၤလၢအဂ့ၤ ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. ခီဖျိလၢယဆံးစၢ်န့ၢ်ဖိခွါဖိအဃိန့ၣ်ဒီး ယတဆၢထၢၣ်ဘၣ်, ဒီးယတဟ့ၣ်ခီဟ့ၣ်နီၤဘၣ်လၢ ဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါလၢတၢ်လီၢ်တတီၤအံၤ ကအိၣ်ဝဲဒၣ်တဘျုးလါလီၤ. ဘၣ်ဆၣ်တနံၤညါအံၤန့ၣ် ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ယဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤအသီတဝီ, တၢ်ခွဲးတၢ်ယာ်အသီတဘျီ လၢကဟ့ၣ်ခီဟ့ၣ်နီၤဘၣ် ကစၢ်ကလုၢ်ကထါလၢဆၢကတီၢ်ဒီးနၣ်ရံၣ်အဃိန့ၣ်လီၤ. အဆိကတၢၢ်န့ၣ် သးအိၣ်ဖးဖျါထီၣ်ကစၢ်ကလုၢ်ကထါတတီၤ ဖျါဖဲမၤကူးအဆၢဒိၣ် 10 အဆၢဖိ 34, မၤကူးဆၢဒိၣ် 10 အဆၢဖိ 34, ဒီးအဝဲသ့ၣ်တဖၣ်ကဒုၣ်ဒွဲၣ်အီၤ, ဒီးကတီၢ်အီၤ, ဒီးကထူးပှဲၤအီၤ, ဒီးကမၤသံအီၤလီၤ. ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ဒီးအဝဲသ့ၣ်တဖၣ်ကဒုၣ်ဒွဲၣ်အီၤ, ကတီၢ်အီၤ, ဒီးကထူးပှဲၤအီၤ, ဒီးကမၤသံအီၤလီၤ. ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. လၢတၢ်ဂ့ၢ်တၢ်ကစၢ်ကလုၢ်ကထါတတီၤအံၤအဖီခိၣ်န့ၣ် ပသးအိၣ်မၤလိသကိး, ဒီးဒ်အမ့ၢ်ဝဲဒၣ် လ့တၢ်တၢ်ဘူၣ်တၢ်ဘါ အခီၣ်ထံးတသီ, အခီၣ်ထံးတသီအဃိန့ၣ်ဒီး ပသးအိၣ်ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တတီၤဆှံဆှံ ဒီးတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ကစၢ်ခရံာ်ဃုထၢဝဲဒၣ်တၢ်နးတၢ်ဖှီၣ်အကျဲ, ကစၢ်ခရံာ်ဃုထၢဝဲဒၣ်တၢ်နးတၢ်ဖှီၣ်အကျဲန့ၣ်လီၤ. တၢ်ဂ့ၢ်အခိၣ်တီကအိၣ်ဝဲဒၣ်ထဲတဘီန့ၣ်လီၤ. အဃိန့ၣ်ဒီး ပကမၤလိသကိးအီၤ လီၤတံၢ်လီၤဆဲး, လီၤတံၢ်လီၤဆဲးန့ၣ်တက့ၢ်. ပမ့ၢ်ကွၢ် မတၤတဂၤမးန့ၣ် တအဲၣ်ဒိးဃုထၢတၢ်နးတၢ်ဖှီၣ်အကျဲဘၣ်. မတၤတဂၤမးန့ၣ် တအဲၣ်ဒိးပိာ်စ့ၢ်ကီးတၢ်နးတၢ်ဖှီၣ်အကျဲဘၣ်. ဒ်န့ၣ်အသိး မတၤတဂၤမးန့ၣ် တအဲၣ်ဒိးတူၢ်တၢ်နးတၢ်ဖှီၣ်ဘၣ်. ဘၣ်ဆၣ် ပမ့ၢ်ကွၢ်က့ၤ ဒီးပမ့ၢ်ကွၢ်ဆိကမိၣ်က့ၤ ကစၢ်ခရံာ်တၢ်အိၣ်မူန့ၣ် ပမ့ၢ်ကွၢ်န့ၣ် စးထီၣ်လၢအိၣ်ဖျဲၣ်န့ၣ် ဘၣ်အိၣ်ဖျဲၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်လီၢ်, မ့ၢ်တၢ်လီၢ်လၢဆၣ်ဖိကီၢ်ဖိအိၣ်အလီၢ်, ဒီးတၢ်လီၢ်အဖုၣ်ကတၢၢ်, အပတီၢ်အဖုၣ်ကတၢၢ်, ဒ်န့ၣ်အသိးလီၤ အတၢ်အိၣ်မူန့ၣ် ပိုင်ဆိုင်မှု နီၤ, ပမ့ၢ်ဘၣ်တဲန့ၣ် ပိုင်ဆိုင်မှု မဲာ်မဲာ်ယဲယဲ တအိၣ်လီၤတံၢ်လီၤဆဲးဘၣ်. စးထီၣ်လၢအဝဲဖံးထီၣ်ဖီၣ်ထီၣ်ဝဲဒၣ် တၢ်သးခုကစီၣ်တၢ်ဖံးတၢ်မၤလီၤန့ၣ် ဘၣ်ထွးထီၣ်ဝဲဒၣ်လၢအမိၢ်ပၢ်ဟံၣ်, ဒီးဘၣ်ဟးအိၣ်ဝဲဒၣ်သကူစၤဒၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲမးသဲအဆၢဒိၣ် 21 အဆၢဖိ 1 တုၤလၢ 11 န့ၣ် ပမ့ၢ်ကွၢ်က့ၤန့ၣ် မ့ၢ်တၢ်ဆၢကတီၢ်အရ့ဒိၣ်ကတၢၢ်လၢအဝဲဒၣ်အဂီၢ်လီၤ. ဒ်သိးကနုာ်လီၤဆူဝ့ၢ်ယရူၤၡလ့ၣ်လၢကမၤနၢၤတၢ်အဂီၢ်, ကသ့ၣ်ယီၤဖိလၢအဝဲဒိးဝဲဒၣ်လဲာ်န့ၣ် မ့ၢ်ဒၣ်ပှၤအကသ့ၣ်ယီၤလီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲ မးသဲအဆၢဒိၣ် 26 အဆၢဖိ 23 တုၤလၢ 36, 36, အီၣ်ဟါတၢ်အီၣ်လၢခံကတၢၢ်, အီၣ်ဟါတၢ်အီၣ်လၢခံကတၢၢ်အလီၢ်ဒၣ်လဲာ်န့ၣ်, အဒၢးဒၣ်လဲာ်န့ၣ် တမ့ၢ်အလီၢ်ဘၣ်, တမ့ၢ်အဒၢးဘၣ်, မ့ၢ်ဒၣ်ပှၤအဒၢးလီၤ. ဒ်န့ၣ်အသိး ပမ့ၢ်ကွၢ်က့ၤ မးသဲအဆၢဒိၣ် 26 အဆၢဖိ 36 တုၤလၢ 38 န့ၣ် တချုးလၢအဝဲဘၣ်တၢ်ဖီၣ်အီၤ, ဘၣ်တၢ်ဖီၣ်အီၤ ဒီးမၤသံအီၤန့ၣ် အဝဲလဲၤဘါထုကဖၣ်တၢ်လၢက့ၤသ့းစ့မနၤတၤသၣ်လီၢ်. တၤသၣ်လီၢ်ဝဲအံၤဒ် မ့ၢ်ဒၣ်ပှၤအတၤသၣ်လီၢ်လီၤ. ဒ်န့ၣ်အသိး မ့ၢ်ကွၢ်က့ၤဖဲမးသဲအဆၢဒိၣ် 27 အဆၢဖိ 17 တုၤလၢ 60 န့ၣ် အတၢ်အိၣ်မူလၢခံကတၢၢ်, အတၢ်အိၣ်မူလၢခံကတၢၢ် သံဝံၤအလီၢ်ခံအစိၤန့ၣ် ဘၣ်တၢ်ပာ်အီၤဒၣ်လၢ ပှၤထူးပှၤတီၤ အရံးမးသဲစီၤယိၤသးအသွၣ်ခိၣ်, အသွၣ်ခိၣ်လၢလၢၢ်ကအိၣ်ဖးဒိၣ်တဖျၢၣ်အပူၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်အတၢ်အိၣ်မူ အတၢ်လဲၤခီဖျိန့ၣ် စးထီၣ်လၢအိၣ်ဖျဲၣ်တုၤအသံတစုန့ၣ် အဝဲဘၣ်အိၣ်မူတ့ၢ်ဒၣ်လၢတၢ်ခ့တၢ်ပှၤအတၢ်အိၣ်မူ, ပမ့ၢ်ဘၣ်တဲန့ၣ် အစေခံဘဝ, ဒီးအနီၢ်ကစၢ်ဒၣ်ဝဲန့ၣ် အဝဲအၢၣ်လီၤဝဲဒၣ်စ့ၢ်ကီး, ပမ့ၢ်ကွၢ်ဖဲမးသဲအဆၢဒိၣ် 8 အဆၢဖိ 20 န့ၣ် ပထံၣ်ဘၣ်ဝဲဒၣ်, ဒီးယ့ၣ်ၡူးစံးဘၣ်အီၤ, ထွံၣ်မံၤန့ၣ်အိၣ်ဝဲလၢအတဝဲ, ဒီးထိၣ်လၢတၢ်ဖးဖီန့ၣ်အိၣ်ဝဲဒီးအလီၢ်, မ့မ့ၢ်ပှၤကညီဖိခွါတဂၤအံၤ, ဖဲအကပၤမံလီၤအခိၣ်န့ၣ် အလီၢ်တအိၣ်ဘၣ်. အဃိန့ၣ်ဒီး တၢ်အိၣ်မူဒ်သိးအံၤန့ၣ် အိၣ်မူဝဲန့ၢ်, အိၣ်မူဝဲကဲ, အိၣ်မူဝဲထီၣ်ဘးန့ၣ် မ့ၢ်ဒၣ်ခီဖျိလၢတၢ်ဆီၣ်လီၤသးအိၣ်လၢအပူၤ လၢလၢပှဲၤပှဲၤအဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ကစၢ်ခရံာ်ဃုထၢဝဲဒၣ်တၢ်နးတၢ်ဖှီၣ်ကျဲအနှစ်ချုပ်ဖိတခါမ့ၢ်နီၤ, ပကမၤလိသကိးအနှစ်ချုပ်ဖိတခါ, ပမ့ၢ်ကွၢ်က့ၤဖဲယိၤဟၣ်အဆၢဒိၣ် 14 အဆၢဖးဒိၣ် 14 တုၤလီၤလၢအဆၢဖးဒိၣ် 16 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အီၣ်ဟါတၢ်အီၣ် လၢခံကတၢၢ်လၢအပျဲၢ်အဘီၣ်သ့ၣ်တဖၣ်, ဒီးမၤလိာ်တ့ၢ်ဝဲအတၢ်မၤလိာ်လၢခံကတၢၢ် ဝံၤအလီၢ်ခံန့ၣ် ပမ့ၢ်ကွၢ်ဖဲမးသဲအဆၢဒိၣ် 26 အဆၢဖိ 30 တုၤလီၤလၢ 36 န့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်တဖၣ် လဲၤဆူက့ၤသ့းစ့မနၤတၤသၣ်လီၢ် ဒီးကစၢ်ခရံာ်လဲၤဘါထုကဖၣ်တၢ်သၢဘျီ, ဒ်သိးကမၤနၢၤကွံာ်ဝဲဒၣ် တၢ်လ့ပစီသ့ၣ်တဖၣ်လၢအဟဲဘၣ်အီၤ, ဒီးအဝဲဟ့ၣ်လီၤအသးဆူအပၢ်အစုပူၤ လၢာ်လၢာ်ဆ့ဆ့န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. န့ၣ်ဒ်သိးမၢ်ကူးအဆၢဒိၣ် 14 အဆၢဖိ 54 န့ၣ် ပကထံၣ်ဘၣ်ဝဲဒၣ် ပှၤရိမ့ၤအသုးဖိသ့ၣ်တဖၣ်နီၤ, ပှၤရိမ့ၤအသုးဖိဒီးသုးခိၣ်သ့ၣ်တဖၣ်, ပှၤလုၢ်တၢ်အဒိၣ် ဒီးပှၤကွဲးလံာ် ဒီးပှၤဖၤရံၤၡဲဖိသ့ၣ်တဖၣ်န့ၣ် လဲၤဖီၣ်ဝဲဒၣ်ကစၢ်ခရံာ် ဖဲမုၢ်နၤအဆၢကတီၢ် လၢက့ၤသ့းစ့မနၤတၤသၣ်လီၢ်, ဒီးတုၤလီၤလၢဂီၤအဆၢကတီၢ်န့ၣ် ကစၢ်ခရံာ်ဘၣ်တၢ်သံကွၢ်အီၤ, ဘၣ်တၢ်သမံသမိးအီၤ လၢပှၤအါဂၤ, ဒီးတၢ်လီၢ်လၢအမ့ၢ်ဝဲဒၣ် ပှၤလုၢ်တၢ်အခိၣ်ဟံၣ်ပူၤလီၤ. ဒီးအဝဲသ့ၣ်အဲၣ်ဒိးဝဲဒၣ်, ဒီးစံၣ်ညီၣ်သံဝဲဒၣ်ကစၢ်ခရံာ်, ဘၣ်ဆၣ်ဒီးဃုဝဲအတၢ်ကမူးကမၣ်တထံၣ်နီတမံၤဘၣ်. ဖဲန့ၣ် အဝဲသ့ၣ်အုၣ်ကဘျံးကဘျၣ်တၢ်, လီတၢ်, ဒီးသံကွၢ်ဝဲဒၣ်ကစၢ်ခရံာ်လၢတၢ်သံကွၢ်သ့ၣ်တဖၣ်, ဘၣ်ဆၣ်ဒီးကစၢ်ခရံာ်အိၣ်ဘှီၣ်ကလာ်, ဒီးတစံးဆၢက့ၤဝဲဒၣ်တၢ်နီတမံၤဘၣ်. ဖဲန့ၣ်န့ၣ် ပှၤလုၢ်တၢ်အခိၣ်လၢအမ့ၢ်ဝဲဒၣ်စီၤကၤယဖါ, ဒီးအဝဲန့ၣ် အဝဲသံကွၢ်ဝဲဒၣ်တၢ်သံကွၢ်လၢအမ့ၢ် နမ့ၢ်ယွၤအဖိခွါခရံာ်ဧါ. ဖဲန့ၣ် ကစၢ်ခရံာ်စံးဆၢက့ၤအီၤထဲတဘီ လၢမ့ၢ်ဒၣ်မ့ၢ်ခရံာ်လီၤ. ဖဲန့ၣ် အဝဲသ့ၣ်ဃုဝဲဒၣ်တၢ်ကမၣ် ဒီးဆွဲချက်တင်ဝဲဒၣ် ကစၢ်ခရံာ် လၢအဝဲကတိၤကမၣ်ယွၤအဃိန့ၣ်လီၤ. ဖဲန့ၣ် အဝဲသ့ၣ်ပာ်လီၤအသးလၢ ကမၢဝဲဒၣ်စီၤပံလး, ကမၢဝဲဒၣ်စီၤပံလး စံၣ်ညီၣ်သံဝဲဒၣ်ကစၢ်ခရံာ်လီၤ. အဝဲသ့ၣ်တဖၣ် သံကွၢ်သံဒိး သမံသမိးဝဲဒၣ်ကစၢ်ခရံာ်, ဒီးဖဲန့ၣ် ဒုၣ်ဒွဲၣ်ဝဲဒၣ်ကစၢ်ခရံာ်, ထူးပှဲၤဝဲဒၣ်, တီၢ်ဝဲဒၣ်, ဒီးပမ့ၢ်ကွၢ်က့ၤတၢ်အလုၢ်အလၢ်အိၣ်ဝဲတခါ, ပှၤလၢကဘၣ်ပျၢ်ထီအီၤလၢထူၣ်စုညါအလိၤတဂၤန့ၣ် အဆိကတၢၢ်န့ၣ် ဘၣ်တၢ်တီၢ်အီၤ. ပမ့ၢ်ကွၢ် တၢ်စံၣ်ညီၣ်တခါအံၤန့ၣ် မ့ၢ်တၢ်စံၣ်ညီၣ်အအၢကတၢၢ်လီၤ. ပှၤလၢကဘၣ်ပျၢ်ထီအီၤလၢထူၣ်စုညါတဂၤအံၤ အလိၤတဂၤန့ၣ် ဘၣ်တၢ်ဘ့ၣ်လီၤကွံာ်အကူအသိးခဲလၢာ်, ဘၣ်တၢ်ဘ့ၣ်လီၤကွံာ်အကူအသိးခဲလၢာ်, ဘၣ်တၢ်ဆၢဃာ်အီၤလၢသ့ၣ်အထူၣ်အကပၤ, မ့တမ့ၢ် လီၤဆ့ၣ်နီၤအကပၤ, ဒီးဘၣ်တၢ်တီၢ်အီၤလၢနီၣ်ဖျ့, နီၣ်ဖျ့န့ၣ်မးတမ့ၢ်နီၣ်ဖျ့ယိယိဘၣ်, နီၣ်ဖျ့လၢဘၣ်တၢ်မၤအီၤလၢတၢ်ဖံး, နီၣ်ဖျ့လၢဘၣ်တၢ်မၤအီၤလၢအထီၣ်နါန့ၣ် အဝဲသ့ၣ်ဆၢဃာ်ဝဲဒၣ်လၢထးအကူလၢ်ဖိသ့ၣ်တဖၣ်, တၢ်ဃံအကူလၢ်ဖိသ့ၣ်တဖၣ်, တုၤပှၤအါဂၤန့ၣ် ပှၤဘၣ်တၢ်တီၢ်အီၤလၢနီၣ်ဖျ့လံအံၤလီၤန့ၣ် တနီၤန့ၣ်သံဝဲ, ဒီးတနီၤန့ၣ်သံသယုၢ်ဘၣ်အသး, ဒီးတုၤဒၣ်လဲာ် ပှၤပျၢ်ထီလၢထူၣ်စုညါအလိၤအံၤန့ၣ် အဝဲသ့ၣ်တဖၣ်အမဲာ်တထံၣ်တၢ်လၢၤဘၣ်. အဃိန့ၣ်ဒီး ပမ့ၢ်ကွၢ် ကစၢ်ခရံာ်တူၢ်ဘၣ်ဝဲဒၣ်တၢ်နးတၢ်ဖှီၣ်နးနးကျဲၤကျဲၤ, ပမ့ၢ်ကွၢ်က့ၤန့ၣ် တူၢ်ဘၣ်ဝဲဒၣ်တၢ်မနုၤသ့ၣ်တဖၣ်လဲၣ်, ဘၣ်တၢ်တီၢ်အီၤလၢနီၣ်ဖျ့ထးအကူလၢ်ဖိသ့ၣ်တဖၣ်, ဒ်န့ၣ်အသိးဘၣ်တၢ်တီၢ်အီၤအဘီ 40, ဒ်န့ၣ်အသိးအဝဲဘၣ်ယီၢ်ဝဲဒၣ်ထူၣ်စုညါ အတယၢၢ်အိၣ်ဝဲဒၣ် ပေါင် 160, ပေါင် 160, ဒီးဘၣ်ယီၢ်ဝဲဒၣ်ထူၣ်စုညါ ဒီးဘၣ်ဟးဝဲဒၣ် မံၤတၢ် 600, မံၤတၢ်ကအိၣ်ဝဲဒၣ် 600, ဒီးဘၣ်ခါဝဲဒၣ်အခီၣ်ကါ ခြေလှမ်းပေါင်း 1320 လီၤ. ဖဲန့ၣ် ဖဲလၢအဝဲယီၢ်ဝဲဒၣ် ထူၣ်စုညါ ဒီးဟးအခါန့ၣ် အဝဲလီၤဃံၤဝဲဒၣ် 14 ဘျီ, မ့ၢ်လီၤဃံၤတဘျီန့ၣ် ဘၣ်တၢ်တီၢ်အီၤ, ဘၣ်တၢ်တီၢ်အီၤတဘျီလၢ်လၢ်န့ၣ်လီၤ. ဒီးဘၣ်တၢ်ကဝီၤဃာ်စ့ၢ်ကီးလၢသုးဖိလွံၢ်ဂၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် ခီဖျိလၢအတၢ်တူၢ်ဘၣ်ခီၣ်ဘၣ်နးနးကျဲၤအဃိန့ၣ်ဒီး ကစၢ်ခရံာ်န့ၣ်သံသယုၢ်ဘၣ်အသး, ဒီးယိးက့ၤအထူၣ်စုညါ ဒၣ်လဲာ်တကဲလၢၤဘၣ်. အဃိန့ၣ်ဒီး မ့မ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 19 အဆၢဖိ 33 န့ၣ်, တုၤပှၤပျၢ်ထီအီၤဝံၤန့ၣ် ပှၤသုးဖိသ့ၣ်တဖၣ် လဲၤကွၢ်အီၤအဆၢကတီၢ်န့ၣ် သံဝဲဒၣ်လၢထူၣ်စုညါအလိၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ကစၢ်ခရံာ်အတၢ်သံတဘျီန့ၣ် ပမ့ၢ်ကွၢ်က့ၤန့ၣ် အခိၣ်န့ၣ် ဘၣ်တၢ်ဖျိးဃာ်အီၤလၢခိၣ်သလုးတၢ်ဆူၣ်, အစုအခီၣ်, ဒီးအကပၤန့ၣ် ဘၣ်တၢ်ဆဲးဖျိးအီၤလၢထးန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ် ဃုထၢဝဲဒၣ်တၢ်နးတၢ်ဖှီၣ်အကျဲ, ထူၣ်စုညါအကျဲ, လၢဘၣ်တူၢ်ဘၣ်ခီၣ်ဘၣ်, ဘၣ်တၢ်ဆီၣ်ဘၢဆီၣ်သနံးအီၤ, ဒ်သိးဒီးကူၣ်က့ၤခီၣ်က့ၤပဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်, ဒ်သိးပကထူၣ်ဖျဲးကွံာ်လၢတၢ်သံအထူအယိာ်န့ၣ်လီၤ. ဒ်န့ၣ်အသိးလီၤ. ဖဲလၢကစၢ်ခရံာ်ဘၣ်တၢ်ဖျါထီလၢထူၣ်စုညါအလိၤလီၤန့ၣ်, ပမ့ၢ်ကွၢ်က့ၤ တချုးအတၢ်သါလၢခံကတၢၢ်, တချုးအသးဟးထီၣ်အဆၢကတီၢ်န့ၣ်, အဝဲတဲတ့ၢ်ဝဲဒၣ်တၢ်ကတိၤလၢခံကတၢၢ်, တၢ်ကတိၤလၢခံကတၢၢ်, တၢ်ကတိၤဖးဒိၣ်နွံဘီ, ပမ့ၢ်ကွၢ်က့ၤန့ၣ် တၢ်ကတိၤတၢတဘီန့ၣ် ဖျါဖဲလံာ်လူၤကၣ်အဆၢဒိၣ် 23 အဆၢဖိ 34 န့ၣ်, ပထံၣ်ဘၣ်ဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ပဝဲဒၣ်ပှၤဟံၣ်ဖိဃီဖိသ့ၣ်တဖၣ်န့ၣ် ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ဘၣ်ဆၣ်ပတသ့ၣ်ညါလီၤပသးလၢပမၤတၢ်ဒဲးဘး, ပမ့ၢ်တၢ်ဒဲးဘးဖိဘၣ်. ခီဖျိလၢတၢ်ဒဲးဘးအဃိန့ၣ်ဒီး ပကဘၣ်တူၢ်တၢ်နးတၢ်ဖှီၣ် တၢ်စံၣ်ညီၣ်, ပကလီၤလၢစုလၢ်ရၤန့ၣ် ပတသ့ၣ်ညါလီၤပသးဘၣ်. ဒ်န့ၣ်အသိးလီၤ. တၢ်ကတိၤခံဘီတဘီန့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 43, လံာ်လူၤကၣ်အဆၢဒိၣ် 23 အဆၢဖိ 43, မုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. မုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. ကစၢ်ယွၤန့ၣ် ကွၢ်ဒၣ်ပသူၣ်ပသး ပတၢ်မ့ၢ်တၢ်တီတၢ်လိၤလီၤ. ပှၤလၢပီၢ်ယၢ်လီၤက့ၤအသးလၢတၢ်ဒဲးဘးန့ၣ် ကထူၣ်ဖျဲးထီၣ်ကွံာ်လၢတၢ်စံၣ်ညီၣ် မုၢ်စံၣ်ညီၣ်အနံၤန့ၣ်လီၤ. ဒ်န့ၣ်အသိး တၢ်ကတိၤသၢဘီတဘီန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 19 ဆၢဖိ 26, လံာ်ယိၤဟၣ် 19 ဆၢဖိ 26, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. ပကထံၣ်ဘၣ်နီၢ်မၤရံ ကစၢ်ခရံာ်အမိၢ်, ကထံၣ်ဘၣ်ဖိတဂၤအံၤ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီးအသးကသ့ၣ်ဖးဝဲဒၣ်လီၤန့ၣ် ပဒိသူၣ်ဒိသးသ့ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ကတိၤလွံၢ်ဘီတဘီန့ၣ် ပကထံၣ်ဘၣ်ဖဲမးသဲအဆၢဒိၣ် 27 ဆၢဖိ 46, မးသဲအဆၢဒိၣ် 27 ဆၢဖိ 46, ကစၢ်ခရံာ်ကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလၢသဒၣ်ယၤလဲၣ်. ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလၢသဒၣ်ယၤလဲၣ်. ဒ်န့ၣ်အသိးတၢ်ကတိၤယဲၢ်ထံၣ်တထံၣ်န့ၣ် ပထံၣ်ဘၣ်ဖဲ လံာ်ယိၤဟၣ်အဆၢဒိၣ် 19, 28, လံာ်ယိၤဟၣ်အဆၢဒိၣ် 19, 28, တၢ်သူယသးလၢထံလီၤ. တၢ်သူယသးလၢထံလီၤ. ဒီးတၢ်ကတိၤဃုထံၣ်တထံၣ်န့ၣ် ပထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 30, လံာ်ယိၤဟၣ်အဆၢဒိၣ် 19 အဆၢဖိ 30, တၢ်လၢထီၣ်ပှဲၤထီၣ်လံ. တၢ်လၢထီၣ်ပှဲၤထီၣ်လံ. ဒီးတၢ်ကတိၤနွံထံၣ်တထံၣ် ဒီးအကတၢၢ်တထံၣ်န့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 46, လံာ်လူၤကၣ်အဆၢဒိၣ် 23 အဆၢဖိ 46, ယဟ့ၣ်လီၤယသးလၢနစုပူၤလီၤ. မ့ၢ်တၢ်ကတိၤလၢခံကတၢၢ်တဘီလီၤ. ယဟ့ၣ်လီၤယသးလၢနစုပူၤလီၤ. အဃိန့ၣ်ဒီး လီၢ်ခံကတၢၢ် ပမ့ၢ်ကွၢ်က့ၤ ကစၢ်ခရံာ်အတၢ်မ့ၢ်တၢ်, ကစၢ်ခရံာ်အတၢ်မ့ၢ်တၢ်န့ၣ် ပထံၣ်ဘၣ်ဝဲဒၣ် မ့ၢ်ကစၢ်မ့ၢ်အတီတဂၤလၢအမၤနၢၤဝဲဒၣ်ဟီၣ်ခိၣ်, ဒ်န့ၣ်အသိး မ့ၢ်ကစၢ်အမ့ၢ်အတီတဂၤ လၢအမၤနၢၤဝဲဒၣ်မုၣ်ကီၤလံၢ်, ဒ်န့ၣ်အသိး မ့ၢ်ကစၢ်အမ့ၢ်အတီတဂၤလၢမၤနၢၤဝဲဒၣ်တၢ်ဖံးတၢ်ညၣ်, ပမ့ၢ်ကွၢ်ဖဲ ကလၤတံအဆၢဒိၣ် 5 အဆၢဖိ 19 တုၤလၢ 21 န့ၣ် ပကထံၣ်ဘၣ်ဝဲဒၣ် မ့ၢ်ကစၢ်အမ့ၢ်အတီတဂၤလၢမၤနၢၤဝဲဒၣ် တၢ်ဘၣ်ဃးဒီးတၢ်ဖံးတၢ်ညၣ်, ဒ်န့ၣ်အသိး မ့ၢ်ကစၢ်လၢအမၤနၢၤဝဲဒၣ်တၢ်ဘူၣ်တၢ်နါ, ဒ်န့ၣ်အသိး မ့ၢ်ကစၢ်အမ့ၢ်အတီတဂၤလၢမၤနၢၤဝဲဒၣ်တၢ်ဆူးတၢ်ဆါ, ဒ်န့ၣ်အသိး မ့ၢ်ကစၢ်အမ့ၢ်အတီတဂၤလၢ မၤနၢၤဝဲဒၣ်တၢ်သိၣ်တၢ်သီ ဒီးမၤလၢထီၣ်ပှဲၤထီၣ်က့ၤဝံအကလုၢ်ကထါ, ဒ်န့ၣ်အသိး မ့ၢ်ကစၢ်အမ့ၢ်အတီတဂၤ လၢအမၤနၢၤဝဲဒၣ်တၢ်ဘၣ်တ့န့ဆၢၣ်အစိကမီၤ, ဒ်န့ၣ်အသိး တၢ်အကတၢၢ်တဘီန့ၣ် မ့ၢ်ဝဲဒၣ်မ့ၢ်ကစၢ်အမ့ၢ်အတီတဂၤလၢမၤနၢၤကွံာ်ဝဲဒၣ်တၢ်သံန့ၣ်လီၤ. အဃိန့ၣ်ဒီး လံာ်ယိၤဟၣ်အဆၢဒိၣ် 14 အဆၢဖိ 6 ပာ်ဖျါထီၣ်ဝဲဒၣ်လၢ ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢ ကယဲၢ်ပှၤလၢအပိာ်ယွၤကျဲတဂၤန့ၣ် တကမၣ်ဘၣ်. ကယဲၢ်ပှၤလၢအပိာ်ခရံာ်ကျဲတဂၤအံၤန့ၣ် တကမၣ်ဘၣ်. မ့ၢ်ကျဲမ့ၢ်ကျဲတီနီၢ်နီၢ်လၢအကဆှၢက့ၤဝဲဒၣ် ပှၤဆူတၢ်မူအထူအယိာ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတနံၤအံၤ တမ့ၢ်ထဲလၢတနံၤအံၤဘၣ် တသီအံၤဘၣ် ကိးနံၤဒဲးန့ၣ် ပကသ့ၣ်နီၣ်ထီၣ်က့ၤ ဘၣ်မနုၤဃိကစၢ်ခရံာ်ဃုထၢဝဲဒၣ်တၢ်နးတၢ်ဖှီၣ်အကျဲ, ဒီးဘၣ်မနုၤဃိကစၢ်ခရံာ်ဃုထၢဝဲဒၣ်တၢ်နးတၢ်ဖှီၣ်အကျဲအံၤလဲၣ်. ဒီးတၢ်နးတၢ်ဖှီၣ်ကျဲအံၤန့ၣ် ဃုထၢဝဲဒၣ်န့ၣ် မ့ၢ်မတၤသ့ၣ်တဖၣ်အဂီၢ်လဲၣ်န့ၣ် ပကသ့ၣ်နီၣ်ထီၣ်က့ၤ ကိးနံၤဒဲး ပကသ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ် အတၢ်ဟ့ၣ်လီၤအသးလၢပဂီၢ်, ဒီးပကတူၢ်တၢ်နးတၢ်ဖှီၣ်လၢပဂီၢ် ပဝဲဒၣ်ကိးဒံနီၢ်ဂၤဒဲးအဂီၢ်အသိးန့ၣ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကကျဲးစၢးအိၣ်မူ ဒီးမၤလၤမၤကပီၤအီၤ, ပကမူ ဒီးမၤလၢထီၣ်ပှဲၤထီၣ်က့ၤအတၢ်တိာ်, ဒီးပကမူ ဒ်အတၢ်ဘၣ်အသးန့ၣ် မ့ၢ်တၢ်ဟ့ၣ်ဂံၢ်ဘါလီၤသကိးပသးလၢကစၢ်ကလုၢ်ကထါဖုၣ်ကိာ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.